ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တနၤညါယကဟဲပာ်ဖျါထီၣ် ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်မံၤအသၣ်နီၤ. တချုးလၢပာ်ဖျါထီၣ်ဒံးဘၣ်န့ၣ်ဒီး ကဒုးသ့ၣ်ညါဆိနီၤ ပှၤလၢအဆှၢဃီၤတၢ်မၤစၢၤန့ၣ် အိၣ်ဝဲဒၣ်ခံဂၤနီၤ လၢယတလဲၤထုးထီၣ်န့ၢ်ဘၣ်အီၤဒံးဘၣ်နီၤ ခီဖျိလၢပှၤမံၤကစၢ်န့ၣ် အတချုးဒံးဘၣ်. အဃိသတးဒီးန့ၣ်နီၤ တနၤညါအံၤသုမံၤမ့ၢ်တပာ်ဘၣ်ဒီး အဝဲဒၣ်ဝံသးစူၤနီၤ ဝံသးစူၤဘၣ်မနုၤအဃိသတးလဲၣ်န့ၣ်ဒီး ပှၤမံၤကစၢ်မ့ၢ်ချုးနီၤ ယဆိလၢဂီၤဒုးကချုးလီၤ လၢဂီၤကချုးဘျီန့ၣ်ဒီး ယကလဲၤထုးထီၣ်ဝံၤန့ၢ်က့ၤသုန့ၣ်လီၤ. ဒုးသ့ၣ်ညါဆိပာ်စၢၤဒ်အံၤ, ကဲလဲၤဆိလၢပှၤတိခိၣ်တဒူၣ်နီၤ တၢ်တဒူၣ်အံၤ ဆှၢဃီၤဝဲဒၣ်စ့ 5000 ခံမၢနီၤ 5000 ခံမၢန့ၣ် အဝဲဟ့ၣ်လီၤယၤလၢယနီၢ်ကစၢ်ဒၣ်ယဲစုပူၤလီၤ. ပထံၣ်လိာ်သးဖဲ Robinson ဖဲမဲဆီးပူၤန့ၣ် အဝဲဒၣ်ဟ့ၣ်လီၤယၤစ့ ဝံၤဘျီန့ၣ် စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢသရၣ်ဖိလါ ဒီးအပှၤမၤသကိးတၢ်သ့ၣ်တဖၣ် မ့မ့ၢ်လၢတၢ်လီၢ်တၢ်ကျဲခူဝ့ၢ်ထံကီၢ်န့ၣ် အဝဲတပာ်ဖျါထီၣ်ဝဲဒၣ်ဘၣ်, တပာ်ဖျါထီၣ်ဝဲဒၣ်ဘၣ်. အဃိသတးန့ၣ် စ့သ့ၣ်တဖၣ်အံၤ အဝဲမၤစၢၤဝဲဒၣ် သုးခိၣ်အဲၣ်စ့ဝါ ကသူဝဲဒၣ်လၢတၢ်လိၣ်တၢ်လဲၤတခါခါန့ၣ် 5000 ဘး, 5000 ဘး ဝံၤဘျီအစ့အိၣ်တ့ၢ်က့ၤခံမၢန့ၣ်ဒီး အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤ သိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်သရၣ်ဖိလါ ဒီးအပှၤမၤသကိးတၢ်သ့ၣ်တဖၣ် အဝဲအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ ဆှၢဃီၤဝဲဒၣ်စ့ 2000 ခံမၢ 796 ဘးဒီး 33 စတၢ်, 33 စတၢ်ခါဒုးထုးထီၣ်တန့ၢ်ဘၣ် န့ၢ်ဘၣ်ဝဲဒၣ်စ့ 2000 ခံမၢ 796 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးလီၤအမံၤလၢဖါတံၢ်ဖိခွါလ့, ဖါတံၢ်ဖိခွါလ့ အဝဲအိၣ်တၢ်လီၢ်န့ၣ်လၢ Des Moines, Iowa ကီၢ်အမဲရကၤ. စ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ, မၤစၢၤဝဲဒၣ် တၢ်ကသူၣ်ထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် KTLA အတၢ်ဆါဟံၣ်အဂီၢ်န့ၣ် 2000 ဘး, မၤစၢၤလၢတၢ်ကသူၣ်ထီၣ်တၢ်ဆါဟံၣ်တကပၤ 2000 ဘး ဝံၤဘျီအစ့အိၣ်တ့ၢ်က့ၤ ခံမၢ 796 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖါတံၢ်ဖိခွါလ့ အိၣ်ဝဲဒၣ်လၢ Des Moines, Iowa ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အံၤတဂၤအံၤ ဆှၢဃီၤဝဲဒၣ်စ့ 2718 ဘးဒီး 23 စတၢ်, 23 စတၢ်ခါဒုးထုးထီၣ်တန့ၢ်စ့ၢ်ကီးဘၣ်, န့ၢ်ဘၣ်ဝဲဒၣ်စ့ 2718 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် အဝဲတပာ်ဖျါအမံၤဘၣ်, ဘၣ်ဆၣ်နာ်က့ဒီး တၢ်လီၢ်တၢ်ကျဲခီန့ၣ် အဝဲအိၣ်ဝဲဒၣ်လၢ Fort Worth downtown လၢ Texas ကီၢ်အမဲရကၤ, အဝဲမၤစၢၤဝဲဒၣ်သုးခိၣ်အဲၣ်စ့ဝါ သုးအတၢ်လိၣ်တခါခါန့ၣ် 18718 ဘး, 18718 ဘး, ဝံၤဘျီန့ၣ်ဒီး အဝဲအဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ် ခံမၢန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ် လၢတပာ်ဖျါအမံၤအသၣ်ဘၣ် သ့ၣ်တဖၣ် အဝဲအိၣ်ဝဲဒၣ်လၢ Fort Worth, လၢ Fort Worth downtown လၢ Texas ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီးနီၤ, တၢ်တဒူၣ်အံၤ အဝဲဒၣ်ဆှၢဃီၤစ့တၢ်တဝီညါအံၤ လီၤဂာ်ဘၣ်ယၤသၢဝီမ့ၢ်လွံၢ်ဝီလံလဲၣ်, ယတိၢ်တန့ၢ်လၢၤဘၣ်. အဝဲဒၣ်ဆှၢဃီၤဝဲစ့ 16236 ဘးဒီးအစတၢ် 70, အစတၢ် 70 ဂၤဒီး ထုးထီၣ်တန့ၢ်က့ဘၣ်, န့ၢ်ဘၣ်ဝဲဒၣ်စ့ 16236 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤမၤစၢၤတၢ်န့ၣ်အိၣ်ဝဲဒၣ် ခံဂၤနီၤ, ဒီးပှၤမၤစၢၤတၢ်ခံဂၤအံၤန့ၣ် အဝဲမ့ၢ်ဝဲဒၣ်ကညီ Muslim ခဲလၢာ်လီၤ. တိခိၣ်တဂၤန့ၣ် ကိးလီၤအမံၤလၢကီၢ်လၤဟးဖျိး ဒီးအပှၤဟံၣ်ဖိဃီဖိ, ကီၢ်လၤဟးဖျိးဒီးအပှၤဟံၣ်ဖိဃီဖိန့ၣ် အဝဲအိၣ်လၢ Buffalo, New York ကီၢ်အမဲရကၤ မၤစၢၤဝဲဒၣ်သၢပီၢ်, ဝံၤဘျီန့ၣ် ဆူမဲာ်ညါတဒူၣ်ကဒီးန့ၣ် အဝဲ ကဲဝဲဒၣ်ဖံကီၢ်လၤအဖိမုၣ်နီၢ်ဘူၣ် ဒီးအဖိခွါ မၤစၢၤဝဲဒၣ်ခံပီၢ်, အဝဲဖံကီၢ်လၤအဖိမုၣ်နီၢ်ဘူၣ်ဒီးအဖိခွါန့ၣ် အဝဲအိၣ်ဝဲဒၣ်လၢ Utica, New York ကီၢ်အမဲရကၤန့ၣ်လီၤ. ဝံၤဘျီန့ၣ် စ့သ့ၣ်တဖၣ်အံၤန့ၣ်ဒီး အဝဲ မၢလီၤဃာ်ယၤဒ်အံၤ, မ့ၢ်မၤစၢၤဝဲဒၣ်သုးခိၣ်အဲၣ်စ့ဝါ အတၢ်ချံတၢ်သၣ်ပှ့ၤန့ၣ် 1050000, 1050000, ဝံၤဘျီန့ၣ် အဝဲ အဟ့ၣ်လီၤယၤ ဒီးပှၤထုးက့လဲအဂီၢ်န့ၣ် 10236 ဘးန့ၣ်လီၤ. ဒီးပှၤတီခိၣ်ရိၣ်မဲ လၢတၢ်ဃုကျိၣ်ဃုစ့တဘျီညါအံၤ မ့ၢ်ဝဲဒၣ် နီၢ်ဘူၣ်န့ၣ်လီၤ. ဝံသးစူၤနၤ ပှၤတၢ်ကူးတခါအံၤ ယမ့ၢ်အိၣ်ဃဲဃဲန့ၣ် တဘၣ်သးကူးယဲဘၣ်, ယမ့ၢ်တဲထီၣ်တၢ်န့ၣ် အဝဲမၤလံ. အဝဲအံၤန့ၣ်ဒီး မ့ၢ်ဝဲဒၣ်ဒ်သိးယတဲမုၢ်ကီးန့ၣ်လီၤ. လီၤဂာ်ဘၣ်ယၤကမ့ၢ်ဝဲကညီသူ ထဲတဒူၣ်လီၤလၢကီၢ်အမဲရကၤပူၤ လၢဆှၢဃီၤတၢ်မၤစၢၤခံဘျီသၢဘျီလံ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ် ကီၢ်လၤဟးဖျိး ဒီးပှၤဟံၣ်ဖိဃီဖိ ဝံၤဘျီန့ၣ်ဒီး နီၢ်ဘူၣ် ဒီးအဖိခွါ သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤ အဝဲဆှၢဃီၤဝဲဒၣ်စ့န့ၣ် 603,053 ဘး ဒီးအစတၣ် 50, အစတၣ် 50 ခါန့ၣ် ထုးထီၣ်တန့ၢ်စ့ၢ်ကီးဘၣ်. န့ၢ်ဘၣ်ဝဲဒၣ်စ့န့ၣ် 603,053 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲအမံၤလၢခံလူးနီၤ. ခံလူးန့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ, အဝဲမၤစၢၤဝဲဒၣ် သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤန့ၣ် 503,053 ဘး, 503,053 ဘး ဝံၤဘျီအစ့အိၣ်တ့ၢ်က့ၤတမၢန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ခံလူး အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤအကတၢၢ်တဂၤလီၤနီၤ. တၢ်တဂၤအံၤ အဝဲဆှၢဃီၤဝဲဒၣ်စ့ လၢ bank account ပူၤ, အနီၢ်ကီၢ်န့ၣ် အမ့ၢ်စးဆိယၤဒီး ယတဟ့ၣ်အခွဲးဘၣ်, ဘၣ်ဆၣ်သနာ်က့ဒီး ယဆိကမိၣ်သးဘၣ်ဒီးကဟံးဃာ်ယ bank account ဖးယံာ်လံ. တၢ်ခံသၢ အဝဲပျၢ်ဃီၤဝဲဒၣ်ဝံၤလံဘျီဒီး မၤက့ၤတဘၣ်လၢၤ. အနီၢ်ကီၢ်န့ၣ် လၢ bank account ပူၤ ယတူၢ်လိာ်စ့တဘူၣ်ဒံးဘၣ်. အဝဲဆှၢဃီၤဝဲဒၣ်စ့လၢယ bank account ပူၤန့ၣ် 16,650 ဒီးအစတၣ် 40, ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အဝဲတပာ်ဖျါအမံၤစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး တၢ်လီၢ်တၢ်ကျဲဃီန့ၣ် အဝဲအိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ. စ့သ့ၣ်တဖၣ်အံၤ အဝဲမၢလီၤဃာ်ယၤ မၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်တၢ်လိၣ်တၢ်လဲၤသ့ၣ်တဖၣ်န့ၣ် 15,000 ဘး, 15,000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲ 1,650 ဒီးအစတၣ် 40 န့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ် လၢတပာ်ဖျါအမံၤဘၣ်သ့ၣ်တဖၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ် အမံၤအသၣ်လၢ အတဟါမ့ၢ်ဂ့ၤ ဖဲမဟါမ့ၢ်ဂ့ၤ သ့ၣ်တဖၣ်န့ၣ်လီၤ. စံးဘျုးစံးဖှိၣ်ဘၣ်သုဒိၣ်မး, တနီၤနီၤန့ၣ်ဒီးဆှၢဝံၤလံ ဆှၢကဒီး, တနီၤနီၤန့ၣ်ဒီး မ့ၢ်ပှၤမဲာ်သီနါသီ ဆှၢဃီၤဝဲဒၣ်တိခိၣ်တဘျီလီၤ. အဃိသတးဒီးန့ၣ်ဒီး တမံၤဂ့ၤတလါဂ့ၤ စံးဘျုးစံးဖှိၣ်ဘၣ်သု လၢသုအဲၣ်ဘၣ် အဝဲဒၣ်ပသုးမုၢ်သံၣ်ဘိ ပခိၣ်ပနၢ်သ့ၣ်တဖၣ် ဒီးသုဆီၣ်ထွဲမၤစၢၤအီၤလၢကျိၣ်လၢစ့သ့ၣ်တဖၣ်အဃိန့ၣ်ဒီး မ့ၢ်ဝဲဒၣ်အသုဝဲသ့ၣ်တဖၣ်တၢ်ဂံၢ်တၢ်ဘါ လၢကမၤတၢ်ခါဆူညါအဂီၢ်န့ၣ်လီၤ. တနၤညါအံၤ ဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.